တၢ်လၢ KNU န့ၣ်နီၤ, KNU ကညီဒီကလုာ်စၢဖှိၣ်ကရၢန့ၣ် မ့ၢ်ယၤတဂၤအံၤတၢ်ထံၣ်တၢ်ကွၢ်တၢ်ကနၣ်, ဒီးပတၢ်တဲသကိးဒီး သုးမုၢ်သံၣ်ဘိသနာ်လၢ ဆံးလီၤကီၢ်ပူၤ သုးမုၢ်သံၣ်ဘိသနာ်လၢတၢ်မ့ၢ်ခိၣ်မ့ၢ်ယၤဒီး ကွဲးလံာ်ဖဲလဲၣ်ကွဲးတဲဖဲလဲၣ်တဲ, ကညီလၢအဖီၣ်စုကဝဲၤလီၤဖးသ့ၣ်တဖၣ် စၢဖှိၣ်ဝဲမ့ၢ်တန့ၢ်ဒီး တဲနာ်က့ဖဲလဲၣ်တဲတဲတၢ်နာ်န့ၣ်အီၤတအိၣ်ဘၣ်, ဒီးတလီၤနာ်စ့ၢ်ကီးဘၣ်. ပမ့ၢ်က့ၤကွၢ်ခဲအံၤန့ၣ် နကွၢ်လၢအတဲဒၣ်လၢ social media ကဲခိၣ်နၢ်ဒီတဂၤ ကဲဝဲလီၢ်ခၢၣ်သး ကီၢ်လီၤသး ကညီဒီကလုာ်စၢဖှိၣ်ကရၢ တဲဟီန့ၣ် တလီၤဆီဒီးစီၤမ့လိတဲတၢ်ဘၣ်. တဲတမံၤမၤတမံၤ တဲတမံၤမၤတမံၤ, တဲဝဲဟီန့ၣ် လိၣ်ဘၣ်တၢ်ဃူတၢ်ဖိး လိၣ်ဘၣ်တၢ်အဲၣ်တၢ်ကွံ, လိၣ်ဘၣ်လၢထံဖိကီၢ်ဖိန့ၣ် သုတအိၣ်လၢတၢ်တဲဆူးတဲဆါတဲအၢတဲဘၣ်တဂ့ၤ. အမ့ၢ်သီၣ်လီၤလၢ social media ဒ်မ့ၢ်ခိၣ်နၢ်တဂၤတဂၤ မ့ၢ်သီၣ်လၢ social media သီၣ်လီၤနကနၣ်လၢ်လၢ်တၢ်ပီးတၢ်တဲဒၣ် မ့ၢ်ပှၤလၢထံၣ်ဒိၣ်လိာ်သး မ့ၢ်ပှၤလၢနာ်န့ၢ်လိာ်သး တၢ်ဆီၣ်လိာ်သးတအိၣ်, တၢ်တဃုထံၣ်န့ၢ်ထံဖိကီၢ်ဖိတၢ်ဂ့ၤဒီး ဃုထံၣ်ထဲအနီၢ်ကစၢ်ဒၣ်ဝဲတၢ်ဂ့ၤဒီး နီၢ်ကစၢ်ဒၣ်ဝဲအတၢ်ဖံးတၢ်မၤလီၤ. ထံဖိကီၢ်ဖိအတၢ်ဖံးတၢ်မၤတဖျါထီၣ်လၢ အဆူၣ်အကျါဒီး နထံဖိကီၢ်ဖိမၤလဲၤလိာ် တဲတထံၣ်န့ၣ် သုးမုၢ်သံၣ်ဘိလၢအသံသ့ၣ်တဖၣ် သုးမုၢ်သံၣ်ဘိလၢအဒုးတၢ်ယၤသ့ၣ်တဖၣ်န့ၣ်လီၤ. တမ့ၢ်လၢ အကကဲဘျုးလၢအပှၤကလုာ်အဂီၢ်ဒီး တဲတထံၣ်န့ၣ် လီၤဂာ်အဝဲသ့ၣ်မၤခဲလၢာ် အဝဲသ့ၣ်အီၣ်ခဲလၢာ် အဝဲသ့ၣ်လဲၤခဲလၢာ်လီၤ. KNU ခိၣ်နၢ်တနီၤမးတကိးဂၤဒဲးဘၣ်. ဒီးအဃိသတးန့ၣ် ယၤတဂၤယတၢ်ကွၢ်န့ၣ် သုးမုၢ်သံၣ်ဘိအံၤ သံ ထံဖိကီၢ်ဖိအံၤသံ တကးဒံးဘၣ် ပထံၣ်ဘၣ်လၢ PDF သ့ၣ်တဖၣ်နာ်က့န့ၣ် မ့ၢ်ဝဲဒၣ်ပှၤလၢအိၣ်လၢခူလၢဝ့ၢ် လၢတၢ်လီၢ်ကီၢ်က့ၤတၢ်ခွဲးတၢ်ယာ်ဒီး ဟဲတူၢ်ဆါသးလၢ ဒ်သိးကချ့ၣ်ကီၢ်မ့ၢ်ဂ့ၤ ကရ့ၣ်နံၤကီၢ်မ့ၢ်ဂ့ၤ ယိၤဒိၣ်ကီၢ်မ့ၢ်ဂ့ၤ ရခၢၣ်ကီၢ်မ့ၢ်ဂ့ၤန့ၣ် ကွၢ်သံဂီၢ်မုၢ်ဂီၢ်ပၤလံ. ပခိၣ်ပနၢ်တနီၤမ့ၢ်ကတိၤထီၣ်တၢ်န့ၣ်လီၤ. အိၣ်ထဲတၢ်ပာ်ဒ့ၣ်ပာ်ကမၣ်ထံဖိကီၢ်ဖိဒီး တၢ်ပာ်ဒ့ၣ်ပာ်ကမၣ် လိာ်သးလၢအဖီၣ်စုကဝဲၤကဒဲကဒဲ, န့ၣ်တဖုတဘၣ်ဘၣ် အံၤဖုဘၣ်န့ၣ်ဖုတဂ့ၤဘၣ် အံၤဖုဂ့ၤ, တၢ်ကတိၤထီၣ်တၢ်လၢ social media တၢ်ဆီၣ်လီၤသးတအိၣ်နီတဂၤဒီး တဃုက့ၤတၢ်လၢ တဃုက့ၤတၢ်ဆၢလၢတၢ်ဃူတၢ်ဖိးကျဲဒီး ဃုက့ၤတၢ်ကျဲထဲလၢဘိလၢတၢ်လီၤမုၢ်လီၤဖး, တၢ်ထံၣ်ဒိၣ်လိာ်သး တၢ်နာ်န့ၢ်လိာ်သး ဒီး ပ KNU ကညီဒီကလုာ်စၢဖှိၣ်ကရၢန့ၣ် ကိးလီၤသးလၢ KNU ကညီဒီကလုာ်စၢဖှိၣ်ကရၢ မၤပသံတၢ်ပၢၢ်ဆၢန့ၢ်ဝဲ 75 နံၣ်န့ၣ် အမိၢ်လံၤမိၢ်ပှၢ်တဖျါထီၣ်လၢ ကကဲထီၣ်တၢ်သူၣ်ခုသးခုလၢထံဖိကီၢ်ဖိအဂီၢ်ဒီး ထံဖိကီၢ်ဖိတနီၤနီၤ ပှၤဒုးအီၣ်လီၤတၢ်ဃံဒီးဆိကမိၣ်လီၤတၢ်ညၣ်ဒီးသးခုဝဲအိၣ်တနီၤဒံး. နာ်က့ နမ့ၢ်က့ၤကွၢ်တၢ်အိၣ်သးခဲန့ၣ် ပတဲကျိးဘၣ်တၢ်ဒီးပပုၢ်ပဝဲၢ်အိၣ် မူဖိကီၢ်ဖိလၢထံလီၢ်ကီၢ်ပူၤအိၣ် တၢ်ခဲလၢာ်ခဲဆ့န့ၣ် ပခိၣ်ပနၢ်တနီၤအတၢ်ဖံးတၢ်မၤတၢ်ပီးတၢ်တဲန့ၣ် အသူဝဲဒၣ် မ့မ့ၢ်တၢ်မံၤမံၤန့ၣ် ပျးထံဖိကီၢ်ဖိန့ၣ် ပျးဝဲလၢအညၣ်လီၤန့ၣ် ဒုးအီၣ်က့ၤလၢထံဖိကီၢ်ဖိလၢအဃံလီၤ. နကွၢ်လၢဖဲသုးက့လွံၢ်အတၢ်ဖံးတၢ်မၤန့ၣ် ပမ့ၢ်လီၢ်ကီထံလီၢ်ကီကီၢ်ဒၣ် သုးက့ဖဲလဲၣ်တဘ့ၣ်လၢ ထံဖိကီၢ်ဖိတဘၣ်သူၣ်ဘၣ်သး ထံဖိကီၢ်ဖိ ကီတသီ ထံဖိကီၢ်ဖိဘၣ်ကီဘၣ်ခဲ အံၤဒၣ်ကြၢးလၢ မၤဃူမၤဖိးက့ၤဝဲန့ၣ် ခဲလၢာ်သုးက့လွံၢ်တဘ့ၣ်လၢထံဖိကီၢ်ဖိဘၣ်သံ တူၢ်ဘူၣ်လံပတုၤလၢတၢ်အိၣ်ဖှိၣ်သရၣ်မး တၢ်မၤသံအဂ့ၤဒီး တမ့ၢ်တဒုၣ်ဒါတၢ်မၤသံက့ၤအိၣ်ဒၣ်ပှၤကလုာ်မၤသံအီၤ ကဒဲကဒဲမၤသံလိာ်သး. အဃိသတးဒီးလၢ KNU ကညီဒီကလုာ်စၢဖှိၣ်ကရၢအတၢ်ဖံးတၢ်မၤန့ၣ် ဆိကမိၣ်လီၤ ထံထံဆိကမိၣ်ကဘျဲၣ်ဘျဲၣ်ဃံဂၤနုာ်နုာ်ဒီး ထံဖိကီၢ်ဖိန့ၣ် ပသူၣ်ပိၢ်သးဝး ပသူၣ်ခုသးခုအလီၤမးတအိၣ်ဘၣ်. မ့ၢ်က့ၤကွၢ်တဘဲန့ၣ်န့ၣ် ဘၣ်ဆၣ်နာ်က့ဒီး တၢ်လၢပအဲၣ်ဒိးတဲလၢတၢ်လၢထံဖိကီၢ်ဖိခဲအံၤအရ့ဒိၣ်, ထံဖိကီၢ်ဖိခဲအံၤအရ့ဒိၣ် လၢကဘၣ်ကၠီၣ်မဲာ်အီၣ်နၤ, သုးမုၢ်သံၣ်ဘိနာ်က့န့ၣ် ဒုးလၢယၤန့ၣ် ကဘၣ်ကၠီၣ်မဲာ်အီၣ်နၤ, မ့ၢ်ဃိဒီးန့ၣ် အ့ပပိာ်လီၤပခိၣ်ပနၢ်တၢ်နဲၣ်ကျဲ ပပိာ်ခိၣ်နၢ်တၢ်နဲၣ်ကျဲမ့ၢ် ခိၣ်နၢ်တၢ်နဲၣ်ကျဲဒီးပဘၣ်ပိာ်ဝဲ, ပကဲမုၢ်သံၣ်ဘိဒီးပဘၣ်ကနၣ်ပခိၣ်နၢ်တၢ်ပီးတၢ်တဲတၢ်ဖံးတၢ်မၤနာ်က့ဒီး ကျဲတဘိဒီးမ့ၢ်ဂီၤလၢကျဲလၢပပှၤကလုာ်ဒီကလုာ်ထူၣ်ဖျဲးဧါ, ကျဲတဘိမ့ၢ်ဂီၤလၢ ပကန့ၢ်ပတၢ်ခွဲးတၢ်ယာ်ကျဲဧါ, ကျဲတဘိကမ့ၢ်ဂီၤလၢပှၤကညီဘူၣ်တီၢ်ကျဲဧါ, ပဘၣ်ဆိကမိၣ်သုက့ၤ, တနီၤကျါတဘၣ်မ့ၢ်တဲ ထံၣ်လၢလၢထံဖိကီၢ်ဖိအၢခိၣ်နၢ်ထံၣ်ဒ်န့ၣ် ထံဖိကီၢ်ဖိထံၣ်ဒ်န့ၣ် သုးမုၢ်သံၣ်ဘိထံၣ်ဒ်န့ၣ်လီၤဒီး တကနၣ်လိာ်သးဒီး ခိၣ်နၢ်လၢကွဲးထီၣ်လံာ်လၢ social media ဟီဒီး တဲလီၤတၢ်လၢနံၤဒိၣ်နံၤထီတၢ်နကနၣ်ဒၣ်, မ့မ့ၢ်ကွဲးကနဲဒၣ် ခိၣ်ထံလဲလဲဒီး တ တၢ်အိၣ်ဖျါဘျီဒီး တကျးတၢ်တလိၣ်လိာ်သးဒီး တၢ်မုၢ်လၢ်ကွၢ်စိတၢ်ပညိၣ်, ကီၢ်သူလ့ၤတဘ့ၣ် နမ့ၢ်တဲလၢ နမ့ၢ်တဲလၢမဲာ်ညါလီၤဂာ်လီၤလၢ ပှၤဖျးလၢကွၢ်လီၤဖျးအီၤတူၢ်ဝဲတမံၤ, အမ့ၢ်မၤတၢ်လၢမုၢ်နံၤအဂီၢ်လဲၣ်သ့ၣ်ညါဘၣ်. တၢ်လၢဒ်အပူၤကွံာ်န့ၣ် တၢ်လၢ KNU ဒီး ကီၢ်သးလၢကညီဒီကလုာ်စၢဖှိၣ်ကရၢဒီး ကရၢလၢအလီၤဖးသ့ၣ်တဖၣ် စၢဖှိၣ်ဝဲဘၣ်တနံၤန့ၣ် ပပှၤကလုာ်ကမၤန့ၢ်ထံမၤန့ၢ်ကီၢ်ညီညီဖိ, ပကနၣ်န့ၢ်အညီညီဖိအလီၢ်တအိၣ်ဘၣ်. ထံဖိကီၢ်ဖိလၢအမဲာ်မ့ၢ်ကၠီၤသးမ့ၢ်အီၤန့ၣ် တၢ်ပၢၢ်ဆၢ 75 နံၣ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ် ပတၢ်လီၤဃံၤဒီးတၢ်လီၤမုၢ်လီၤဖးအါထီၣ်တဟီန့ၣ် ပကမၤနၢၤတၢ်ကျဲမ့ၢ်ဖျါတဖျါ မ့ၢ်တၢ်သးခုအလီၢ်တအိၣ်တအိၣ်န့ၣ် ပကြၢးဆိကမိၣ် အဝဲထံဖိကီၢ်ဖိန့ၣ် ဒီးအသီတခါ ယအဲၣ်ဒိးတဲလၢ ပမ့ၢ်က့ၤကွၢ် ကရ့ၣ်နံၣ်ခိၣ်နၢ်, ကခ့ၣ်ခိၣ်နၢ်, ယိၤဒိၣ်ခိၣ်နၢ်, ခိၣ်နၢ်သ့ၣ်တဖၣ် ခိၣ်နၢ်လၢအဒုးတၢ်ယၤတၢ်လၢအိၣ်ဒီးတၢ်ပညိၣ်လၢပှၤကလုာ်ကထူၣ်ဖျဲးလၢကုၢ်လီၤ. ဒီးတၢ်ပညိၣ်လၢကမၤန့ၢ်တၢ်ခွဲးတၢ်ယာ်တၢ်သဘျ့ ဒ်သိးကရ့ၣ်နံၣ်န့ၣ် မ့ၢ်လီၤဖးခံဖုသၢဖုဆးဂီၤဆးဝါဆးသူနာ်က့ဒီး သ့ၣ်ညါဝဲလၢထံဖိကီၢ်ဖိလိၣ်ဘၣ်က့ၤအီၤ, ဒီးထံဖိကီၢ်ဖိန့ၣ်ဟ့ၣ်ဂံၢ်ဘါ ထံဖိကီၢ်ဖိန့ၣ်ဟ့ၣ်ဂံၢ်ဘါအီၤန့ၣ်ဒီး န့ၣ်ပှၤဃူလိာ်ဖိးလိာ်သးဒီး မၤနၢၤတၢ်လီၤ. ပဝဲပခိၣ်နၢ်ဟီလဲၣ် တဖုဖုအဒီး အဲၣ်ဒိးဒိးစိ ခံဖုဖုအဲၣ်ဒိးဒိးစိ, တဲသးမၤသးဒုးအလၢပှၤကလုာ်ဘၣ် ထံဖိကီၢ်ဖိတဲတူၢ်လိာ်တသ့ ဒီး တီၣ်အၢတီၣ်သီက့ၤလၢထံဖိကီၢ်ဖိန့ၣ်ဘျီဘျီဒီး မၤကီလၢညဲလဲလၢထံဖိကီၢ်ဖိမဲာ်ညါ, မၤသးခုကီထံဖိကီၢ်ဖိသးတလီၤဆီဒီးဘၣ်သးဘၣ်တဲ တၢ်ကတိၤတဖျၢၣ်လၢတၢ်မၤခုညါသးညါ သးခုခုညါသးဘျါဒီး အဃိသတးန့ၣ်ဒီး ပှၤကညီဖိကြၢးဆိကမိၣ်က့ၤ ပမ့ၢ်တဲဟီန့ၣ် ပှၤတနီၤအံၤ တၢ်ကတိၤသ့ၣ်တဖၣ် ပှၤတနီၤတူၢ်လိာ်ဝဲတသ့ဘၣ်. တၢ်လၢဝဲပအဲၣ်ဒိးတဲန့ၣ် ဆၢကတီၢ်ဘၣ်လံ. ပကလီန့ၢ်ပထံဖိကီၢ်ဖိတၢ်ဆံးယံာ်လဲၣ်, ပကကးန့ၢ်ပထံဖိကီၢ်ဖိကီၢ်ဆံးယံာ်လဲၣ်, ဒီးပကမၢပှၤဖိမုၣ်ဖိခွါသံပှ့ၤကၠိပှ့ၤ အကၠိပှ့ၤထိပှ့ၤကယၤလဲၣ်. ပှၤသံသ့ၣ်တဖၣ်န့ၣ် ပထံၣ်ကီလၢကသံလၢကလုာ်အဂီၢ်, သံလၢအပှၤကလုာ်န့ၣ်တၢ်ခွဲးတၢ်ယာ်အဂီၢ်, ဒီးသုးမုၢ်သံၣ်ဘိတနီၤသံဘှဲဘှဲန့ၣ် အတဆိကမိၣ်တၢ်လၢ အပုၢ်ဂီၢ်ဝဲၢ်အဂီၢ် တဆိကမိၣ်တၢ်လၢအပှၤဒီကလုာ်အဂီၢ်ဘၣ်. ကနၣ်ခိၣ်နၢ်ခံဂၤသၢဂၤကလုာ်ဒီးမၤဝဲ. အဃိသတးန့ၣ် ထံဖိကီၢ်ဖိတဲအီၤဒီး တကနၣ်ထံဝဲဒၣ်ဒီး ထံလၢအပှၤထံဖိကီၢ်ဖိအၢ ထံဖိကီၢ်ဖိမၤလီၤဖးလၢ် ထံဖိကီၢ်ဖိတဲ ဃ့ၢ်တဲဒ်လဲၣ် မ့ၢ်ထံၣ်လၢထံဖိကီၢ်ဖိကန့ၣ်န့ၣ် တၢ်ပၢၢ်ဆၢ 75 နံၣ်အံၤန့ၣ် တၢ်အိၣ်ဖျါလၢပပှၤကလုာ်တၢ်သူၣ်ခုသးခုအိၣ်လံဧါ, ပပှၤကလုာ်ကဒိးန့ၢ် တၢ်ပူၤဖျဲးတဝာ်လံဧါ, ပပှၤကလုာ်ဒိးန့ၢ်တၢ်ဘီတၢ်ညီတဝာ်လံဧါ. တၢ်ခဲန့ၣ် တၢ်တအိၣ်ဒၣ်နီတမံၤလၢပပှၤကလုာ်ကမၤန့ၢ်တၢ်ခွဲးတၢ်ယာ်ဒီးကသူၣ်ခုသးခုအလီၢ်တအိၣ်ဘၣ်. လၢထံဖိကီၢ်ဖိကသူၣ်အုးသးအုးကအါထီၣ်, ထံဖိကီၢ်ဖိတၢ်ဖှီၣ်တၢ်ယာ်ကအါထီၣ်ဟီ. မ့ၢ်ဝဲန့ၣ် ပကီၢ်ပယီၤခဲလၢကလုာ်ဒိၣ်စိမၤတၢ်န့ၣ် ပထံဖိကီၢ်ဖိဘၣ်ကီဘၣ်ခဲအိၣ်ထဲထဲ ပမ့ၢ်က့ၤကွၢ်ဟီန့ၣ်ဒီး မ့ၢ်လီၤ ထံကီၢ်တဘ့ၣ်လၢဘၣ်ဂဲၤလိာ်လၢတၢ်ဒုးတၢ်ယၤ ဘၣ်ဂဲၤလိာ်က့ၤတၢ်ခွဲးတၢ်ယာ်န့ၣ် တၢ်ကီတၢ်ခဲန့ၣ်အိၣ်လၢတၢ်လီၢ်ကိးတီၤဒဲးလီၤ. ပမ့ၢ်ထံၣ်တၢ်ကီတၢ်ခဲန့ၣ် ပဝဲထံဖိကီၢ်ဖိပတကြၢးဃူလိာ်သး, ပဝဲသုးမုၢ်သံၣ်ဘိပတကြၢးဃူဝဲ ပကဲခိၣ်နၢ်ဒီးထံဖိကီၢ်ဖိအံၤ ပတကြၢးဃူလိာ်ဖိးလိာ်သး, ပတကြၢးကနၣ်လိာ်ကလုာ် ပမ့ၢ်ကနၣ်လိာ်ကလုာ် ပမ့ၢ်ဃူလိာ်ဖိးလိာ်သးန့ၣ် တၢ်ကီတၢ်ခဲအိၣ်ဒီးန့ၣ် ပံာ်ကီးဂၤနုာ်ဂၤန့ၣ် ပံာ်ကီးဂၤကၠီဂၤကၠီန့ၣ် ကဘၣ်လဲၤထီၣ်ပှဲၤထီၣ်လီၤ. နာ်က့န့ၣ်အိၣ်လီၤတဲလီၤ. နၤတဲယၤတဲ နၤထံၣ်လၢအဂ့ၤ ယၤထံၣ်လၢအဂ့ၤ, ပနၢ်ဟူလိာ်သး ပနၢ်လိာ်သးတသ့ ပိာ်လိာ်ခံတကဲ, နၤထံၣ်နၤမၤ ယၤထံၣ်ယၤမၤ နကူၣ်ဘၣ်နလဲၤ ယကူၣ်ဘၣ်ယလဲၤ ပှၤအိၣ်တ့ၢ်လၢပှၤလၢအမဲာ်တထံၣ် ပှၤလၢစုဖုၣ်ခီၣ်ဒုး ပှၤလၢဃ့ၢ်သ့ဟးသ့တဂၤန့ၣ် နါဝဲန့ၣ်, အဃိသတးဒီး တၢ်ဆၢကတီၢ်ခဲန့ၣ် ယဲယအဲၣ်ဒိးတဲလၢ ဆၢကတီၢ်ဘၣ်လံ, ဆၢကတီၢ်ဂ့ၤလၢပှၤကညီဖိအဂီၢ်ခဲအံၤ, ခိၣ်နၢ်ကိးဂၤဒဲးကွၢ်ထံက့ၤ, ပကွဲးဟီန့ၣ် ပကွဲးလံာ်လၢပစုလၢပှၤဖျဲးသံဘၣ်လၢပခီၣ် အဃိသတးန့ၣ် တကြၢးလၢၤဘၣ် ပဝဲပှၤကညီန့ၣ် ပမ့ၢ်က့ၤကွၢ်က့ၤ ပခွဲး ပ KNU ထုးထီၣ်ဝဲဒၣ်လံာ် လၢဘၣ်ဃးလၢတၢ်မၤ ကမူအံၤဆ့ဝါ တၢ်မၤဝဲဒၣ် လီစါ တၢ်မၤန့ၢ်ကျိၣ်စ့လၢအသူလၢစ့လၢတဂ့ၤ မတၤအိးထီၣ်ကျဲလီၤ မတၤဆဲးလီၤစုလီၤ မတၤတူၢ်လိာ်လီၤ မၤဝဲလၢ ကီၢ်သူလ့ၤအတၢ်ပဲဝဲ ခိၣ်နၢ်မ့ၢ်တဟ့ၣ်တၢ်ခွဲးတၢ်ယာ်, ပကီၢ်သူလ့ၤခိၣ်နၢ်မ့ၢ်တဟ့ၣ်တၢ်ခွဲးတၢ်ယာ် အမၤဝဲကသ့မၤဝဲကဘူၣ်ဘၣ် ဘၣ်မနုၤလဲၣ်န့ၣ် ပက KNU ခိၣ်နၢ် အိၣ်ဒီးသုးမုၢ်သံၣ်ဘိ အိၣ်ဒီးပဒိၣ်ပှၤကဲဒီး တၢ်ကမၤဖဲအသးတၢ်မၤသ့ဧါ နအိၣ်ဒီးနနဲၣ်နဖီဒီး နမ့ၢ်တဟ့ၣ်တၢ်ခွဲးတၢ်ယာ် နတီၣ်ထီၣ်လၢဘီမုၢ် ပအိၣ်ဒီးတၢ်ဂဲၤလိာ်ထံလဲၣ်ဂဲၤလိာ်ကီၢ် အိၣ်ဒီးဖိမုၣ်ဖိခွါလၢတၢ်ပူၤဒီးတၢ်ချၢဒီး ပမ့မ့ၢ်ပှၤလၢကမၤန့ၢ်ထံမၤန့ၢ်ကီၢ်ဒီး တၢ်ခွဲးတၢ်ယာ်ဂ့ၤန့ၢ်ဒံးကလုာ်အဂၤန့ၣ် ပတဲသ့ဒီး ပတဆိကမိၣ် ပထံဖိကီၢ်ဖိ ပကလုာ်လၢတၢ်နီတမံၤ ပတဲတဲလၢပှၤကလုာ် မၤတမၤလၢပှၤကလုာ် အတၢ်ဘၣ်သး မၤလၢနီၢ်တဂၤတၢ်ဘၣ်သး နီၢ်တဂၤတၢ်ထံၣ် နီၢ်တဂၤတၢ်ဆိကမိၣ်ဒီး အဃိန့ၣ် ပကြၢးဆိကမိၣ် ကညီဖိဆၢကတီၢ်ဘၣ်လံ. ပုၢ်မ့ၢ်လီၤဃံၤဝဲၢ်ဘီၣ်ထီၣ် ဝဲၢ်မ့ၢ်လီၤဃံၤပုၢ်ဘီၣ်ထီၣ် ပုၢ်မ့ၢ်ကိးဒီးဝဲၢ်ကနၣ် ဝဲၢ်မ့ၢ်ကိးဒီးပုၢ်ကနၣ် မိၢ်မ့ၢ်ကိးဒီး ဖိကနၣ် ဖိမ့ၢ်ကိးဒီးပၢ်ကနၣ် ကနၣ်သးယၤခီယၤခီဒီး ယဆိကမိၣ်ဒီး ပဖီတၢၣ်နာ်က့ကဘူးထီၣ်. ပမ့ၢ်ကနၣ်လၢကနၣ်ကွၢ်လၢမဲာ်ခဲန့ၣ် တဲတမံၤမၤတမံၤ တဲလၢထံဖိကီၢ်ဖိဘၣ်တဲထံဖိကီၢ်ဖိဂ့ၤ ထံဖိကီၢ်ဖိမၤတၢ်သ့ၣ်ညါထံဂ့ၢ်ကီၢ်ဝီဒီး မဲာ်ကၠီၣ်သးအီၤထဲလံ ပဖိသၣ်ဂဲၤထံဂဲၤကီၢ်ဒီး ပမဲာ်ကၠီၣ်မ့ၢ် ပမ့ၢ်တကၠီၣ်သးမ့ၢ်တအီလီၤဘျီ ပကိးလီၤသးလၢပဂဲၤထံဂဲၤကီၢ်န့ၣ်မ့ၢ် အမ့ၢ်ဂ့ၤ အကလၢထီၣ်ပှဲၤထီၣ်ကီးလၢပပှၤကလုာ်အဂီၢ် ပထံဖိကီၢ်ဖိမဲာ်တကၠီၣ် ပထံဖိကီၢ်ဖိတဂဲၤထံဂဲၤကီၢ်သဲး တဂဲၤထံဂဲၤကီၢ်ဝီမး အမဲာ်မ့ၢ်ကၠီၣ်သးမ့ၢ်အီၤထဲအံၤ ပဝဲပဂဲၤထံဂဲၤကီၢ်န့ၣ် ပအၢၣ်လီၤသးလၢပဂဲၤထံဂဲၤကီၢ်ဒီး ပမဲာ်ကၠီၣ်သးကအီဘၣ်ဒိၣ်န့ၣ် ပထံဖိကီၢ်ဖိဒီး ပထံဖိကီၢ်ဖိမဲာ်ကၠီၣ်သးအီမး ပဝဲခိၣ်နၢ်မး ပထံၣ်လၢပထံဖိကီၢ်ဖိ ကဲနၤကၠိ မၤနၤကၠိ ကတိၤနၤကၠိလီၤဒီး ပကတုၤလၢဖီတၢၣ်အဂီၢ်ဒီးတမ့ၢ်တၢ်ညီဘၣ်. ဒီးလၢကတၢၢ်ခါယဲၢ်ဒီးတဲ ပဝဲထံဖိကီၢ်ဖိနာ်က့ တၢ်လၢပကတဲအီၤတခါခါလၢ social media န့ၣ် အလီၢ်တအိၣ်လၢပဘၣ်ဆိၣ်လိာ်ထူလိာ်သးဘၣ်. အလီၢ်တအိၣ်လၢပကဘၣ်တဲပျုၤတုၤလၢပှၤဖိပှၤမါအဂ့ၢ်အကျိၤ တၢ်နံၣ်ဖိထီမါအကျိၤဘၣ်. ဒီးအလီၢ်တအိၣ်လၢပကဘၣ်တဲဆိလၢပှၤဘူးပှၤတံၢ်ပှၤဖံးပှၤညၣ်ဘၣ်. အဃိသတးန့ၣ် ပမ့ၢ်တဲတၢ်န့ၣ် ပဘၣ်ပာ်ဒ်က့ၤ ပှၤဂၤတၢ်ခွဲးတၢ်ယာ်က့ၤ ပဝဲပတၢ်ခွဲးတၢ်ယာ် ပှၤဂၤတၢ်ခွဲးတၢ်ယာ်က့ၤ သုတဒိးဘၢလိာ်သးလၢတၢ်ခွဲးတၢ်ယာ်ဂ့ၤ. ပဝဲပဖီၣ်တၢ်စုကဝဲၤခဲအံၤန့ၣ် ပပၢၢ်ဆၢတၢ်ဒီးပဒုးတၢ်ခဲအံၤန့ၣ် မ့ၢ်လၢတၢ်ကလီကီပတၢ်ခွဲးတၢ်ယာ်အဃိ တၢ်ခွဲးတၢ်ယာ်ဒိးဘၢပှၤအဃိ တူၢ်တန့ၢ်ဘၣ်အဃိန့ၣ် ပပှၤကလုာ်ဂဲၤလိာ်ဝဲလၢတၢ်ခွဲးတၢ်ယာ်လၢတတီတတီ တၢ်ခွဲးတၢ်ယာ်လၢဆီၣ်တံၢ်မၤနၢၤတၢ်ဆီၣ်တံၢ် တၢ်ခွဲးတၢ်ယာ်လၢ တအိၣ်ဒီးတၢ်ဒိသူၣ်ဒိသးအဃိန့ၣ် ပပှၤကလုာ်ဂဲၤလိာ်ဝဲ. အဃိပဝဲနၢ်ပှၤခဲအံၤန့ၣ် ပကြၢးဆိကမိၣ်ဂ့ၤ ပကတိၤတၢ်ပကတဲတၢ် ပမၤတၢ်န့ၣ် မ့ၢ်ဘၣ်ဒိပပှၤကလုာ်တၢ်ခွဲးတၢ်ယာ်လဲၣ်, ဘၣ်ဒိပှၤတဂၤတၢ်ခွဲးတၢ်ယာ်လဲၣ် ပကြၢးဆိကမိၣ်က့ၤ. အဃိသတးန့ၣ်ဒီး ပသုတလီၤဂာ်လၢကလုာ်ဒူၣ်စိဒံမီၤစိရိၤတဂ့ၤ. အန့ၣ်မ့ၢ်ဝဲဒၣ်ပတၢ်ဃ့ကညးသပှၢ်ကတၢၢ်, ဃ့က့ၤမ့ၢ်နုာ် ဃ့က့ၤမ့ၢ်ဘျဲး ယိၤက့ၤမ့ၢ်နုာ်, နၢ်ဟူလၢနၢ်စံၣ်ဒီး ဆိကမိၣ်လၢသး အဘၣ်ကျါဒီးဟံးန့ၢ်အကမၣ်ကျါတဲဝံၤ, ဃူလိာ်ဖိးလိာ်သးဆၢကတီၢ်ဘၣ်လံ. တၢ်လၢယအဲၣ်ဒိးတဲဒၣ်အါဒီးကထဲလီၤ. ယွၤဆိၣ်ဂ့ၤဘၣ်ယပှၤကလုာ်ဒီးဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤတၢ်ဘျုး.